ကိးနမံၤဒ်လဲၣ်ဖံ မ့ၢ်ပဘါန့ၢ်ယွၤန့ၣ် နတူၢ်ဘၣ်ဒ်လဲၣ်. အဝဲန့ၣ်သးစီဆှံလၢယဒိးန့ၢ်ဝဲတၢ်န့ၣ်လီၤ. အဃိန့ၣ် မ့ၣ်အူန့ၣ် အအိၣ်လၢယပူၤမး ကစၢ်ယ့ၣ်ၡူးခရံာ်ဟ့ၣ်ယၤသးစီဆှံအမ့ၣ်အူန့ၣ် အိၣ်လၢယပူၤအဃိန့ၣ် ယပာ်စုလၢနဖီခိၣ်န့ၣ် ယဘါန့ၢ်နယွၤန့ၣ် အကူအီၤတၢ်တၢ်ဖူန့ၣ်ကူအီၤလၢနအိၣ် ဒ်နမုၢ်လၢ်အသိးန့ၣ် ကစၢ်ယွၤမၤလၢပှဲၤန့ၢ်နတၢ်လိၣ်ဘၣ်လံအဃိန့ၣ် ဟၤလ့လူယၤ အဝဲန့ၣ်နတူၢ်တန့ၢ်ဘၣ်နီၤ သးစီဆှံမ့ၢ်မၤတၢ်န့ၣ်ဟီၣ်လီၤ ထံဂ့ၢ်ဟီၣ်အံၤလီၤနီၤ အဃိန့ၣ် တၢ်ခဲလၢာ်ပဟ့ၣ်လၤဟ့ၣ်ကပီၤကစၢ်ယွၤ ပဟ့ၣ်လၤဟ့ၣ်ကပီၤကစၢ်ယ့ၣ်ၡူးခရံာ် ပဟ့ၣ်လၤဟ့ၣ်ကပီၤသးစီဆှံကစၢ် အဃိန့ၣ် တၢ်ဘျုးဖးဒိၣ်ဖံ တၢ်ဆိၣ်ဂ့ၤ အဝဲန့ၣ်ဒိးန့ၢ်ဘၣ်တၢ်ဖူလံ အၤမ့ၣ် ဘၣ်ဟီၣ်တဂ့ၤ ဟီၣ်ဘၣ်သးဟီၣ်န့ၣ်နီၤ ဘၣ်နီတမံၤဘၣ် အဝဲန့ၣ်တၢ်ဆိၣ်ဂ့ၤလီၤမး အဃိန့ၣ် အဝဲန့ၣ် တၢ်သူၣ်ခုသးခုဟဲလၢယွၤ ယွၤအတၢ်ဟ့ၣ်န့ၣ် ယွၤတၢ်ဖူန့ၣ် သးခု နသူၣ်မံသးမုာ် မ့ၣ်အူသးစီဆှံအမ့ၣ်အူန့ၣ် အိၣ်လၢယပူၤမး ယပာ်လီၤအဝဲလီၤလၢနအိၣ်တၢ်သူၣ်မံသးမုာ်န့ၣ် တဲကိၢ်လိာ်လီၤ ပှၤတူၢ်တန့ၢ်ဘၣ်တၢ်တခါန့ၣ်မ့ၢ်လီၤဘၣ်န့ၣ် အဃိန့ၣ် တၢ်ခံးသူတၢ်နါမ့ၢ်အိၣ်ဒၣ်လဲာ်န့ၣ် အဝဲဟးထီၣ်ဘျီဃီလီၤ အဃိန့ၣ် အဝဲန့ၣ်တၢ်စံးဆၢလီၤလၢနဒိးန့ၢ်ဘၣ် အၤမ့ၣ် ယွၤဆိၣ်ဂ့ၤ တၢ်ဘျုး